ဒိၣ်မးန့ၣ်လီၤ. တချုးလၢပလဲၤဒ်လၢတၢ်အုၣ်သးဒံးဘၣ်ဒီး ဘါထုကဖၣ်ဖုၣ်ကိာ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢတၢ်ခဲလၢာ်အဖီခိၣ်အဃိန့ၣ်လီၤ. မုၢ်ဂီၤဒီးဆၢကတီၢ်ညါအံၤ နီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢယဘၣ်အုၣ်နသးလၢနဂ့ၢ်နကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နကဒုးစံးဒုးကတိၤယၤတၢ်အုၣ်သးလၢကသီၣ်ထီၣ်လၢမုၢ်ဂီၤဒီးဆၢကတီၢ်ညါအံၤ ကမ့ၢ်ဝဲဒၣ်တၢ်မ့ၢ်တၢ်တီ, ကမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢပှၤဂီၢ်မုၢ်သ့ၣ်တဖၣ်အဂီၢ်, ကမ့ၢ်စ့ၢ်ကီးတၢ်သူၣ်မံသးမုာ်လၢနဂီၢ်ကသ့ကန့ၢ်အဂီၢ်န့ၣ် မၤစၢၤလၢၤဘၣ်ပှၤတက့ၢ်. ပၢ်ယွၤဧၢ, ယတၢ်အုၣ်သးလၢမုၢ်ဂီၤဒီးဆၢကတီၢ်ညါအံၤ နကပျဲသးမုၢ်စီဆှံကပၢၤကပၢတၢ်လၢယသးကံၢ်ပူၤ, နကဒုးစံးဒုးကတိၤန့ၢ်ယၤကသ့ကန့ၢ်အဂီၢ်န့ၣ် မၤစၢၤလၢၤဘၣ်ပှၤတက့ၢ်. ပအးလီၤဝဲဒၣ်တၢ်အုၣ်သးတကတီၢ်ညါအံၤ ဆူနစုပူၤလၢာ်စေၣ်လီၤ. ဟဲလီၤအိၣ်ပိာ်မၤစၢၤပှၤဒ်တၢ်ဘၣ်နသးဒၣ်နဲအသိးတက့ၢ်. ထီၣ်လၢပကစၢ်ယ့ၣ်ၡူးခရံာ်အမံၤအဃိ ပဃ့ဒီးပကွဲမုာ်နၤလီၤ တၢ်ပၢ်ယွၤအိၣ်လၢဝ့ၢ်မူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. တနံၤညါအံၤ ယွၤမၤတၢ်အဒိၣ်လၢယဂီၢ်ဒီးယသးခုလၢအဃိလီၤ. ယဘၣ်အုၣ်သးန့ၢ်ယသးစ့ၢ်ကီးခု, ယသးစ့ၢ်ကီးကနိတစဲးတစဲးမး. မ့ၢ်အဂ့ၢ်ဒ်လဲၣ်, ယတၢ်အိၣ်မူယတၢ်လဲၤခီဖျိန့ၣ် ယဘၣ်အုၣ်သးန့ၣ် မ့ၢ်ဝဲဒၣ်တၢ်ဆိကတၢၢ်လၢယဂီၢ်ဝဲနီၤ. အဃိသတးန့ၣ် ယသးခုစံးဘျုးဘၣ်ကစၢ်ဘျုးအဖှိၣ်, ဒီးယသးခုစံးဘျုးဘၣ်ပခိၣ်ပနၢ်ကိးဒံနီၢ်ဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်လၢ ယဘၣ်အုၣ်သးလၢမုၢ်ဂီၤဒီးဆၢကတီၢ်ညါအံၤန့ၣ်လီၤ. ဒီးတၢ်ဆိန့ၣ် ယကဒုးသ့ၣ်ညါလီၤယဂ့ၢ်တက့ၢ်မးနီၤ. ယမံၤမ့ၢ်ဝဲဒၣ် နီၢ်ဒိၣ်မူသးဝး, ယအိၣ်လၢမီကဲသးဘီၣ်ခိၣ်သဝီ, ယတၢ်အိၣ်ဖှိၣ်မ့ၢ်ဝဲဒၣ်မလးဒီခရံာ်တၢ်အိၣ်ဖှိၣ်န့ၣ်လီၤ. ဒီးယမ့ၢ်စ့ၢ်ကီးပှၤအဒိၣ်ကတၢၢ်တဂၤဝဲနီၤ. ယမ့ၢ်ပှၤအဒိၣ်ကတၢၢ်တဂၤ, ယမိၢ်န့ၣ်မ့ၢ်ဝဲဒၣ်ကၠိသရၣ်မုၣ်တဂၤ, ဘၣ်ဆၣ်သနာ်က့ ခီဖျိလၢထံကီၢ်တၢ်အိၣ်သးသ့ၣ်တဖၣ်အဃိသတးဒီး တသိၣ်လိဘၣ်တၢ်လၢၤဘၣ်ဝဲနီၤ. ယပၢ်န့ၣ်မ့ၢ်ဝဲဒၣ်ပှၤမၤအီၣ်ဒၣ်မုၢ်ဆ့ၣ်မုၢ်ဂီၤလီၤ. တဘျီတခီၣ်ယပၢ်န့ၣ်လီၤထူလီၤယွၤလၢ တၢ်အီသံးအီဂၤ, တဘျီတခီၣ်လီၤထူလီၤယွၤလၢ မုၣ်ကီၤလံၢ်တၢ်လ့တၢ်ပစီတၢ်မံခ့မံသပ့ၤသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယတၢ်အိၣ်မူတၢ်လဲၤခီဖျိန့ၣ်အိၣ်ဒၣ်အါမးလီၤ. ဒ်န့ဆၢၣ်အသိးဝဲနီၤ, တဘျီတခီၣ်ပဘၣ်မုာ် တဘျီတခီၣ်ပဘၣ်ဖှီၣ်စ့ၢ်ကီးန့ၣ်လီၤ. ဒီးယဲယနီၢ်ကစၢ်ဒၣ်ယဲန့ၣ် ယကထီၣ်ဘၣ်ဝဲဒၣ်လံာ်စီဆှံကၠိတခါညါအံၤန့ၣ် ယဘၣ်လဲၤခီဖျိတၢ်အါမးဝဲနီၤ. ယဘၣ်လဲၤခီဖျိ, ယဘၣ်ယ့ဝဲဒၣ်ယမဲာ်ထံမဲာ်နိ, ယဘၣ်ယ့ဝဲဒၣ်တၢ်စံးတၢ်ကတိၤ, ယဘၣ်ယ့ဝဲဒၣ် ယဂံၢ်ယဘါဒ်သိးယကထီၣ်ဘၣ်ဝဲဒၣ်လံာ်စီဆှံကၠိ အဂီၢ်စ့ၢ်ကီးန့ၣ်လီၤ. ဒီးယနီၢ်ကစၢ်ဒၣ်ယဲန့ၣ် ယဖျံးဝဲဒၣ်အတီၤ 14 န့ၣ်မး ယဖျိဝဲနီၤ. ယဖျိဒၣ်လၢမါန့ၢ်ဂီၤလၢ 2022 နံၣ်လီၤဝဲနီၤ. ဒီးမါန့ၢ်ဂီၤစ့ၢ်ကီးန့ၣ် မ့ၢ်ဝဲဒၣ်ပဟံၣ်ဖိဃီဖိ ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲလၢအမ့ၢ် ယမိၢ်န့ၣ်ဒိးန့ၢ်ဘၣ်ဝဲဒၣ်တၢ်ဆါလၢအမ့ၢ်ဝဲဒၣ် အစၢအနၢ်ပၢဝဲနီၤ အပသိၣ်အုၣ်, ဒီးအပသိၣ်န့ၣ်နီၤ ပှၤဒိကွၢ်ပှၤထံၣ်ဒၣ်လၢအပသိၣ်န့ၣ် အကဲအိၣ်ဒၣ်တဖျၢၣ်ဝဲနီၤ. ပဟံၣ်ဖိဃီဖိန့ၣ် မါန့ၢ်ဂီၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ယမိၢ်န့ၣ်ထီၣ်ဘၣ်ဝဲဒၣ်တၢ်ဆါဟံၣ်န့ၣ် တဘျီဘၣ်တဘျီလီၤ. ဘၣ်ဖဲန့ၣ်အဆၢကတီၢ်န့ၣ် ယမိၢ်တဲဒၣ် ကၠိကအိၣ်ထီၣ်ဒီး နဘၣ်က့ၤဖျံးဖျိဝဲဒၣ်အတီၤ 10 ဝဲနီၤ. ယတဲအမိၢ် ယဖျံးတမုာ်ဘၣ်, ယမိၢ်တဲ နဘၣ်က့ၤဖျံးလီၤမး, နဘၣ်မၤဝဲဒၣ် စဲးဒါအီၤလၢမါဘံၣ်တၢ်အနံၤလီၤနီၤ. ဖဲန့ၣ်အဆၢကတီၢ်န့ၣ် ယကွၢ်ယမိၢ်တဲယၤလၢတၢ်ဆူးတၢ်ဆါအဖီခိၣ်ဘီန့ၣ် ယသးကညီၤဘၣ်ယမိၢ် ယတဲအမ့ၢ်အမိၢ် ယက့ၤဖျံးဖျိက့ၤဒၣ်အတီၤ 10 ဝဲနီၤ. ဖဲန့ၣ်အဆၢကတီၢ် ယမိၢ်စံးဒီးတၢ်ဆါဟံၣ်ဝံၤဒီး ယဟဲလီၤအိၣ်လၢ စဝါဒၢသဝီ ဒ်သိးယကက့ၤဖျံးဝဲဒၣ်အတီၤ 10 အဂီၢ်ဝဲနီၤ. ဒီးယကဖျံးဝဲဒၣ်အတီၤ 10 အဂီၢ်စ့ၢ်ကီးန့ၣ် ခီဖျိလၢ ယလီၤတဲာ်ဃာ်အတီၤ 10 3 နံၣ်အဃိသတးန့ၣ် ယဘၣ်ဖျံးဒၣ်လၢအပျံၤဖျံးလီၤဝဲနီၤ. ယကထီၣ်ဝဲဒၣ်စူၣ်ၡံၣ် ယကထီၣ်ဝဲဒၣ်ကဲအဂီၢ်စ့ၢ်ကီး ယသးဘၣ်ဃဲၤဒၣ်ယမိၢ်ယပၢ်ဝဲနီၤ. ခီဖျိလၢပဟံၣ်ဖိဃီန့ၣ် ဘၣ်ကွၢ်ဆၢၣ်မဲာ်ဒီးယမိၢ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိ ယကဖျံးဒၣ်အတီၤ 10 အဂီၢ် ယလဲၤသံကွၢ်သရၣ်ဝဲနီၤ. ယမိၢ်ထီၣ်စူၣ်ၡံၣ် ယမိၢ်ထီၣ်ကဲန့ၣ် ယတၢ်ကလၢာ်ဒ်လဲၣ်ဒ်လဲၣ်လံဝဲနီၤ. သရၣ်တဲဒၣ် တဘၣ်သးန့ၣ် 105 မၢ တလါဝဲနီၤ. လံာ်အဃုဘၣ်သးဝဲ ယဆိကမိၣ် ထဲထဲအံၤဒ်ယမၤတနံၤတထီၣ်ဘးဘၣ်ဝဲနီၤ. ဖဲန့ၣ်အဆၢကတီၢ် ယတဲ သရၣ်တဲ နကထီၣ်စူၣ်ၡံၣ်ဧါ နကထီၣ်ကဲဧါနီၤ. ယတဲ ယတထီၣ်စူၣ်ၡံၣ်ဘၣ် ယတထီၣ်ကဲဘၣ် ယကမၤလၢယကစၢ်လီၤဝဲနီၤ. ဖဲန့ၣ်အဆၢကတီၢ် ယဖဲန့ၣ် ယအိၣ်လၢဟံၣ်န့ၣ် အိၣ်လၢယဂုာ်ကျဲးစၢးဒၣ်လံတနံၤဂီၢ်တနံၤဂီၢ်, ဒီးယမၤလံမ့ၢ်တဘၣ်န့ၣ် ယလဲၤဃ့တၢ်လၢကစၢ်ယွၤအအိၣ်, ဒီးယလဲၤသံကွၢ်ဝဲဒၣ်ယသုးမုၢ်သကိးလၢထီၣ်ကၠိသ့ၣ်တဖၣ်ဝဲနီၤ. ယဘၣ်မၤလံာ်ဒ်လဲၣ် ယဘၣ်ဖးလံာ်ဒ်လဲၣ်, ဒီးယလဲၤဃ့တၢ်ဟ့ၣ်ကူၣ်ဟ့ၣ်ဖးလၢအဝဲသ့ၣ်အအိၣ်ဒီး အဝဲသ့ၣ်စ့ၢ်ကီးလၢတသ့ဖဲအသံအမၤစၢၤယၤဘၣ်နီၤ. ဖဲလၢယဖံးလိမၤလိဘၣ်တၢ်တလါဘၣ်တလါဝံၤဒီး တုၤလီၤလၢတၢ်သံကွၢ်စံးဆၢအဆၢကတီၢ်ဝဲန့ၣ် ယဒိးစဲဝံၤဝဲဒၣ်သၢဘ့ၣ်ဘၣ်နီၤ. သၢဘ့ၣ်တဘ့ၣ်အဆၢကတီၢ်န့ၣ် ယဒိးစဲဝံၤဘၣ် ယပာ်လီၤယသးလၢ ယကဖီအီၣ်တ့ၢ်အီၣ်တၢ်ဒီး ယကအီၣ်ဝံၤဘၣ်ဒီးယကမံလီၤ. ဖဲန့ၣ်အဆၢကတီၢ်န့ၣ် ယဖီအီၣ်တ့ၢ်အီၣ်တၢ်ဝံၤဘၣ်န့ၣ် ယနၢ်ဟူဒၣ် ဖိဟဲတဖျၢၣ်ဘၣ်နီၤ. ဖဲယဖီၣ်လီၤဖိဘၣ် မ့ၢ်လၢယမိၢ် ယမိၢ်တဲဒၣ် ဖိမုၣ်ဧၢ အမိၢ်မၤတကဲလၢၤဘၣ်ဒီးနီၤ အမိၢ်ဘၣ်လဲၤပျးသးတၢ်ဆါဟံၣ်လီၤ. အမိၢ်ကအိၣ်ခိးဝဲဒၣ်နတၢ်ဒိးစဲဝံၤန့ၣ် အမိၢ်အိၣ်ခိးတကဲလၢၤဘၣ်နီၤ. ယမိၢ်တဲသးမၤတကဲတဒူၣ်မုၢ်လီၤ. ဖဲန့ၣ်အဆၢကတီၢ်န့ၣ် ယမိၢ်တဲဒၣ်လၢ နဘၣ်လဲၤအိၣ်ခိးယၤလီၤဘၣ်နီၤ, ပှၤလၢကလဲၤအိၣ်ခိးယၤန့ၣ်တအိၣ်ဘၣ်ဘၣ်နီၤ. ယဟဲက့ၤယမ့ၢ်ပှၤဒူၣ်ကတၢၢ်, ဒီးယပဒ့သ့ၣ်တဖၣ်စ့ၢ်ကီး မ့ၢ်ပှၤစံးဒီးဖံးလိမၤလိတၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် ယဘိၣ်လီၢ်ဘိၣ်ကျဲဘၣ် ယကလဲၤအိၣ်ခိးဒၣ်ယမိၢ်ကထီၣ်တၢ်ဆါဟံၣ်အဂီၢ်, ယလဲၤအိၣ်ခိးဝဲဒၣ်လၢ ကျဲကဘၣ်ဘၣ်နီၤ. ဖဲန့ၣ်ဆၢကတီၢ် ယမိၢ်ဟဲတုၤ, ယမိၢ်ဟဲတုၤဒီး ဟဲနီၣ် ပှၤဟဲဆှၢအီၤလၢကါဘၣ်နီၤ. ဖဲန့ၣ်ယထံၣ်ဝဲဒၣ် ယပၢ်အီၤနီၤ, အဝဲန့ၣ် ယမိၢ်ဘၣ်ဆူးဘၣ်ဆါအဆၢကတီၢ် ယမိၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်န့ၣ် အဝဲအီသံးချုးနီၤ, အဝဲမူၤတၢ်ထံမူရံမူရံဘၣ်န့ၣ် ဘုဘၣ်အီထီၣ်တဆဲးဆဲး. ဖဲန့ၣ်အဆၢကတီၢ်န့ၣ် ယသးတမုာ်ဘၣ်ဘၣ်နီၤ, ယသးဘၣ်ဃဲၤယမိၢ်တခီန့ၣ်အိၣ်လၢယတၢ်သံကွၢ်စံးဆၢအတီၢ် 10, တခီန့ၣ် ယသးဘၣ်ဃဲၤဒၣ်ယဘူးဒ့မုၣ်လၢအိၣ်ဒံးဒၣ်အစံးနီၤ, ခံန့ၣ်တဂၤလၢဟံၣ်ဃီဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယကွၢ်ယပၢ်တဂၤန့ၣ် ယသးအုး, ဝဲယကွၢ်ယမိၢ်တဂၤစ့ၢ်ကီး ယသူၣ်ဘၣ်ဒိ ယသးဘၣ်ဒိလၢ တၢ်အိၣ်သးလၢတၢ်ဖျါလၢယမဲာ်ညါသ့ၣ်တဖၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ပှၤဟဲဆှၢယမိၢ်တုၤလၢတၢ်ဆါဟံၣ် တုၤလၢ သီသံခိၣ်ဖဲန့ၣ်ဘၣ်န့ၣ်နီၤ, ယမိၢ်ဒိကွၢ်အသးဒီး မၤကွၢ်ဒၣ်တဆီဘၣ်တဆီဘၣ်န့ၣ် မုၢ်နၤခါလီၤ ယမိၢ်အဝဲမံတန့ၢ်ဘၣ်, မုၢ်သကူတဘျီဘျီန့ၣ် ဟဲလီၤတၢ်ထၢအသွံၣ်လီၤဘၣ်နီၤ. ဒီးယထံၣ်ယမိၢ်န့ၣ် ယသးကညီၤ ယသးဘၣ်တံာ်တာ်ဖးဒိၣ်လီၤဘၣ်ဘၣ်နီၤ. ဒ်ပမ့ၢ်ဖိအသိးဘၣ်နီၤ, ပမိၢ်ပပၢ် ကဲထီၣ်လိၣ်ထီၣ်ဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤန့ၣ် ပသးအုး ဒီးပသးဘၣ်တံာ်တာ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယမိၢ်န့ၣ်သံကွၢ်ယၤလီၤ, နဒိးစဲအတီၢ် 10 နဖျ့ဘၣ်, နဒိးစဲလံာ်သၢဘ့ၣ်န့ၣ်နဖျ့ဘၣ်, ယတဲ, အမိၢ်မ့ၢ်ယဖျ့ဘၣ်ကဆီတဒီ, အဝဲန့ၣ်ယပၢ်န့ၣ်တဲယၤလၢ နဖျ့ကဘၣ်ဘၣ်မးန့ၣ်နီၤ, နဖျ့မးအတီၢ် 10 သၢန့ၣ်အံၤအီၤ, ဒီးနဖျ့မ့ၢ်တဘၣ်ဒီးတဘၣ်အီၣ်မ့ၤလၢတဂ့ၤဒီး, ယပၢ်န့ၣ်တဲယၤဒ်ဒ်စၢ်ဘၣ်နီၤ. ဒီးတနၤညါန့ၣ် ယအိၣ်ခိးယမိၢ် ယမိၢ်န့ၣ် သကူမုၢ်သကူတဘျီတဘျီဆိၣ်ဂ့ၤနီၤ, အတၢ်နါလၢအဂီၢ်ဖးတဒိၣ်လီၤ. ဘၣ်န့ၣ် ပလဲၤကိးသရၣ်မုၣ်ဒီး ကသရၣ်မုၣ်ကူစါယါဘျါလီၤ မံဘၣ်အသး, ဖဲန့ၣ်မုၢ်ဂီၤဒီး မုၢ်ဂီၤခီဘၣ်န့ၣ်နီၤ ယကတဲာ်ကတီၤသးလၢ ယကဟဲက့ၤဘၣ်နီၤ, ယကဟဲက့ၤအဆၢကတီၢ်န့ၣ် သရၣ်တဂၤထံၣ်ယၤဝဲတဲဒၣ်, နမိၢ်အတၢ်ဆါန့ၣ် လီၤဂာ်ဒ်သိး နာတာရှည်ရောဂါ ဝဲန့ၣ် ယသးဆိၣ်ဂ့ၤလီၤဘှါဒိၣ်န့ၢ်ဒံးအလီၢ်ဒံးဘၣ်နီၤ. ယမိၢ်န့ၣ်လၢ တၢ်တြီကသံၣ်ကတြီအပူၤန့ၣ် တဲယၤက့ၤဖးလံ တဘၣ်ဆိကမိၣ်အီၤလၢသးဂီၢ်တဂ့ၤ, ဘၣ်ဆၣ်သနာ်က့တန့ၢ်ဘၣ်ဘၣ်နီၤ. ဖဲလၢယနၢ်ဟူသရၣ်တဂၤအတၢ်တဲဝဲဒၣ် ယမိၢ်အတၢ်ဆါအံၤကမ့ၢ်ဝဲဒၣ် နာတာရှည်ရောဂါ အဆၢကတီၢ်န့ၣ် ယသးန့ၣ် လီၤဘၣ်ဒိဘၣ်ထံး ယလီၤဘှံးလီၤဒီးညါထီဂာ်ညါဘၣ်နီၤ. ယဟဲက့ၤဒီတဒီးညါကျဲန့ၣ် ယပှဲၤဒီးတၢ်မဲာ်ထံမဲာ်နိ ယပှဲၤဒီးတၢ်သူၣ်အုးသးအုးလီၤဘၣ်နီၤ. ဖဲလၢယဟဲက့ၤတုၤဟံၣ်ဒုးအဆၢကတီၢ်န့ၣ်နီၤ, ဒီးယပာ်ဂံၢ်ပာ်ဘါလီၤယသးဘၣ်နီၤ. ယတဲကစၢ်ယွၤ, နမၤတၢ်လၢယဂီၢ်န့ၣ်ဂ့ၤခဲလၢာ်လီၤ. အဝဲန့ၣ်တဲ, နမ့ၢ်မၤဘျါယမိၢ်အတၢ်ဆူးတၢ်ဆါနီၤ, ယမ့ၢ်ဖျိအတီၢ် 10 န့ၣ်နီၤ, ယကမၤတၢ်သးခုကစီၣ်တၢ်ဖံးတၢ်မၤ, ဒီးယကထီၣ်ဝဲဒၣ်နကလုၢ်ကထါလံာ်စီဆှံကၠိအီၤနီၤ. ဖဲန့ၣ်အဆၢကတီၢ်န့ၣ် ယဒ့ဒ့မုၣ်တဂၤခီဖျိလၢ ယပၢ်န့ၣ်လဲၤခိးယမိၢ်လၢတၢ်ဆါဟံၣ်ဘၣ်န့ၣ် ယပဒ့မုၣ်တဂၤန့ၣ် ဟဲအိၣ်ဒီးယၤဘၣ်နီၤ. ယပဒ့မုၣ်အိၣ်ဒၣ်လၢ 2 နံၣ်လီၤစိၤဒီး တဖျါနုာ်ဒံးဘၣ်ဘၣ်နီၤ, နဒိးအီၣ်နိဘိအီၤဒ်န့ၣ်န့ၣ်, ဒီးနဒိးပှၤညီအဂၤနုာ်အီၤတအိၣ်ဝဲဒၣ်ဘၣ်ဘၣ်နီၤ. ဖဲန့ၣ်အဆၢကတီၢ်ဒီး ယဘၣ်ဒိးစဲအီၤလၢခဲမုၢ်ဆ့ၣ်ခီလီၤဘၣ်န့ၣ် နၤခါယကဖးလံာ်န့ၣ် ယဖးလံာ်တန့ၢ်ဘၣ်ဘၣ်နီၤ. ယပဒ့မုၣ်ဝဲန့ၣ်လၢတၢ်သးဝံၣ်နုာ်အပူၤဒီး အဝဲဟီၣ်, အဝဲနမၤမံအီၤဒ်န့ၣ်န့ၣ်, အဝဲမံမနၤခါစ့ၢ်ဟီၣ်သမံ အဝဲယကွၢ်ယပဒ့မုၣ်န့ၣ် ယသးကညီၤဘၣ်ဒိၣ်ဒိၣ်အါအါလီၤဘၣ်နီၤ. ဘၣ်ဆၣ်သနာ်က့နီၤ ဖဲလၢဂီၤခီယတၢ်သံကွၢ်စံးဆၢအပူၤန့ၣ်ဘၣ်နီၤ, ယတဲကစၢ်ယွၤဧၢ နကအိၣ်ဒီးယၤ နသ့ၣ်ညါယဟံၣ်ဖိဃီဖိအတၢ်အိၣ်သးသ့ၣ်တဖၣ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ, ဒီးဂီၤခီဝဲယလဲၤဒိးစဲဘၣ်ဂ့ၤဂ့ၤဘၣ်ဘၣ်ဘၣ်န့ၣ်, ယဟီၣ်စ့ၢ်ကီးန့ၣ် ယလဲၤဒိးစဲဂီၤခီန့ၣ် ယမဲာ်သးတဘ့ၣ်ကဖိညါ, ဘၣ်န့ၣ်ပှၤသံကွၢ်ဒိးမူသးဝါ နဘၣ်တၢ်မနုၤလဲၣ်, ယတဲယတဘၣ်တၢ်နီတမံၤဘၣ်ဘၣ်နီၤ. ဖဲန့ၣ်ယဒိးစဲဘၣ်ဝဲဒၣ်တသီဘၣ်တသီဘၣ် တုၤလီၤလၢအကတၢၢ်နံၤဂီၢ်န့ၣ် ယမိၢ်စ့ၢ်ကီးဆ့ၣ်လီၤဘၣ်ဝဲဒၣ်တၢ်ဆါဟံၣ်ဝဲနီၤ. ယမိၢ်မံၤသံကွၢ်ယၤ ဖိမုၣ်ဧၢ နဒိးစဲးဘၣ်န့ၣ် ယတဲလၢဘၣ်လီၤဝဲနီၤ, ယဘၣ်ယိၣ်ထဲယဒိးစဲး ယမိၢ်တဲ အမိၢ်ယဒိးစဲးတဘၣ်န့ၣ် ယမိၢ်ကသးအုးဘၣ်အမိၢ်လၢယဃိန့ၣ်လီၤ. ဖဲလၢယဒိးစဲးဝံၤအဆၢကတီၢ်ဝဲ result ကဟဲထီၣ်ဘူးဒီးန့ၣ် ယသးကနိပသံတအါလီၤဝဲနီၤ, တၢ်ဒိးစဲးကဟဲထီၣ် result မုၢ်နံၤမုၢ်သီန့ၣ် ပှၤတသ့ၣ်ညါလီၤတံၢ်လီၤဆဲးဘၣ်. ဖဲန့ၣ်အဆၢကတီၢ်န့ၣ် ဘါထုကဖၣ်ကစၢ်ဧၢနီၤ, result မ့ၢ်ဟဲထီၣ်န့ၣ်နီၤ, ဟ့ၣ်ယၤသးလၢအဂံၢ်အဘါလၢ ယကလဲၤခီဖျိအီၤ, ယကလဲၤခီဖျိအီၤဝဲဒၣ်ကညီဝဲနီၤ, ဒီးကစၢ်ယွၤန့ၣ်နီၤ မၤတီအကလုၢ်ဒီးယၤဝဲနီၤ, result ဟဲထီၣ်နံၤဂီၢ်န့ၣ် မ့ၢ်ယတသ့ၣ်ညါ, ယဟးလဲၤမံဒၣ်လၢယညါညါအဟံၣ်ဝဲနီၤ, ဂီၤခီဝဲန့ၣ် ယမိၢ်ဟဲလၢယအိၣ်ဟဲစံးယတဲအဖိမုၣ်ဧၢဒီး နမံၤပာ်လၢနဘၣ် နဖျိအတီၤ 10 ဝဲနီၤ, ဒီးယသးခု ဒီးယစံးဘျုးစံးဖှိၣ်ကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ လၢ 2022 နံၣ်န့ၣ် ပသ့ၣ်ညါဘၣ်လီၤဝဲနီၤ, ခီဖျိလၢခိၣ်နၢ်တဂၤအံၤပၢတၢ်အဃိသတးဒီး ပဖျိထီၣ်ဘၣ်အတီၤ 10 န့ၣ် ပှၤအါဒံအါဂၤန့ၣ် comment ပှၤကလုာ်ကလုာ်ဝဲနီၤ, တနီၤန့ၣ်တဲပှၤလၢတယါတဝ့ၤဧါ, တနီၤန့ၣ်တဲပှၤအကလုာ်ကလုာ်ဝဲနီၤ, ဘၣ်ဆၣ်သနာ်က့ ယပာ်ဒၣ်လၢ ယွၤအတၢ်ဆိၣ်ဂ့ၤတခါလၢယဂီၢ်စ့ၢ်ကီးန့ၣ်လီၤ. ဒီးဒ်ယအၢၣ်လီၤတၢ်အသိးလီၤ. ဖဲလၢယမိၢ်ဟးဒုးဘူးလၢ်လၢ် ပှၤမ့ၢ်သံကွၢ်ယၤန့ၣ် နဖျိအတီၤ 10 န့ၣ် နကမၤတၢ်မနုၤလဲၣ် ယတဲလၢ ယကထီၣ်ဝဲဒၣ်ကစၢ်အကလုၢ်ကထါလံာ်စီဆှံကၠိဝဲနီၤ. ဒီး တၢ်ကီတၢ်ခဲစ့ၢ်ကီးအိၣ်လီၤနီၤ, ယကထီၣ်ဒၣ်ကစၢ်အကလုၢ်ကထါလံာ်စီဆှံကၠိန့ၣ် ယဟးဝဲန့ၣ် ယတဲပျးဒၣ် ယညါတဆၢတဂၤတဂၤဝဲ ယညါတဆၢတဲယၤလၢ တမ့ၢ်လၢနကထီၣ်လံာ်စီဆှံကၠိဘၣ်ဒီး နကထီၣ်ဝဲဒၣ်လံာ်စီဆှံကၠိဒီး ဘၣ်ယညါညါတနီၤနီၤန့ၣ်တဲယၤလၢ ပှၤထီၣ်လံာ်စီဆှံကၠိန့ၣ် ပှၤဃီသရၣ်တၢ်န့ၣ်ဒီး ပှၤစ့ၢ်နီၤဒၣ်လၢတခီနၣ်ရံၣ်လၢအဒိၣ်န့ၢ်အဒိၣ်မၤဘူၣ်န့ၣ်ဒီး အဝဲသ့ၣ်တဲယၤဒ်တံၤဆါဝဲန့ၣ် ယသးအုးယက့ၤတဲဆၢအဝဲသ့ၣ်တၢ်တဘၣ်တၢ်နီတမံၤဘၣ်ဝဲနီၤ. ဘၣ်ဖဲန့ၣ်အဆၢကတီၢ်န့ၣ် ယထံၣ်လိာ်သးလၢယတခွါမုၣ်တဂၤ ယတခွါမုၣ်တဂၤန့ၣ် တဲဒၣ် နကထီၣ်လံာ်စီဆှံကၠိ ယတဲမ့ၢ် ပတဲနကထီၣ်လံာ်စီဆှံကၠိတၢ်မနုၤလဲၣ် ယတဲယကထီၣ်ဒၣ် BTh ဝဲနီၤ. အဝဲန့ၣ်တဲက့ၤတဲဆၢယၤလၢပှၤထီၣ် BTh န့ၣ် အါတက့ၢ်ဒၣ်လၢ ပှၤမၤကလၤဝါဘၣ်နၢၤ အါတက့ၢ်ဒၣ်လၢ ပှၤမၤကလၤဝါဖျဲးဒီး ဒီးယနီၢ်ကစၢ်ဒၣ်ယဲန့ၣ် ဘၣ်ဃးလၢကလၤဝါန့ၣ် အဆံးခါတအိၣ်ဒၣ်တၢ်နီတမံၤဘၣ်နီၤ. ယတနၢ်ပၢၢ်စ့ၢ်ကီးတၢ်အါအါဂီၢ်ဂီၢ်စ့ၢ်ကီးဘၣ်ဝဲနီၤ. ဒီး ဖဲန့ၣ်အဆၢကတီၢ် ယနၢ်ဟူဘၣ်ဝဲဒၣ်တၢ်ကတိၤသ့ၣ်တဖၣ်ဝဲန့ၣ် ယသးဘၣ်ဒိဝဲန့ၣ် ယဟီၣ်ခူသူၣ်လီၤ. ယတၢ်ဟီၣ်တၢ်ယၢၤန့ၣ် ယတပာ်ဖျါတၢ်မဲာ်ညါဘၣ်ဝဲနီၤ. ယဟီၣ်ခူသူၣ်ဒီး ဒ်လၢယဘိးဘၣ်သ့ၣ်ညါလၢကစၢ်ယွၤယဂ့ၢ်ယကျိၤလီၤ. ယအဲၣ်ဒိးထီၣ်သး လံာ်စီဆှံကၠိ BTh တခါညါအံၤလီၤန့ၣ် ယတၢ်ကီတၢ်ခဲအိၣ်ဒ်အံၤဒ်အံၤဘၣ်နီၤ. ဒီးဖဲလၢခီဘီ ဖဲန့ၣ်အဆၢကတီၢ်န့ၣ် တယံာ်တမီၢ်ဘၣ်နီၤ ပသဝီန့ၣ် တၢ်ကဲထီၣ်အသးဝဲနီၤ. ဖဲလၢပဘၣ်ဃ့ၢ် ပဘၣ်ဟးဃ့ၢ်မှံအဖျိအဆၢကတီၢ် ဒီးယမိၢ်စ့ၢ်ကီး ဖဲလၢပဟးဃ့ၢ်မှံအဆၢကတီၢ်န့ၣ် ဆူစါလီၤ တၢ်ခုၣ်ဘၣ်အိၣ်တန့ၢ်နီတစဲးဘၣ်. ဖဲန့ၣ်အဆၢကတီၢ် ပဟးဃ့ၢ်လၢပှၢ်ဘူၣ်အဆၢကတီၢ်ဝဲန့ၣ် ယမိၢ်စ့ၢ်ကီးဆူစါအဘူၣ်ဝဲနီၤ. ဘၣ်ပှၤကညီတဲလၢ ပမိၢ်တအိၣ်လၢပှၢ်ဘူၣ်တဂ့ၤဒီး ပမိၢ်ဟဲလီၤလၢစဝါဒၢဒီး ပဟဲအိၣ်လၢစဝါဒၢ ပဟဲအိၣ်လၢပဖံအဖုဒီး ယမိၢ်န့ၣ်ဟံးအီကသံၣ်ဒီး ကူစါယါဘျါက့ၤအသးလၢစဝါဒၢဖဲန့ၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် ယသရၣ်မုၣ်တဂၤန့ၣ် ကိးယၤဖိတဲဒၣ်လၢဒီး ပှၤဆါလီၤဝဲဒၣ်အဝဲသ့ၣ်ဒီး တဲနဘၣ်ဆါလီၤဒီး ယတဲ ဘၣ်ယအါနၢ်ပၢ်နၢ်အံၤန့ၣ် ယလဲၤအၢၣ်လီၤဘၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် သရၣ်မုၣ်န့ၣ် ဒ်သိး ယက အဝဲန့ၣ်သုကျဲၤန့ၢ်ယၤနီၤ ဒ်သိးယဆါလီၤဝဲဒၣ်အဝဲသ့ၣ် ဘၣ်အဝဲသုကျဲၤန့ၢ်ယၤတဆီဘၣ်တဆီန့ၣ် ယဟဲဘၣ်လၢယတီအူခီလ့ၣ်ကၠိဖဲအံၤဒီး ယဟဲဖံးယၤစၢ်စံးမ့ၢ် ယဟဲမၤတခါတခါဝဲနီၤ. ဖဲန့ၣ်အဆၢကတီၢ်န့ၣ် ယကျိၣ်ယစ့စ့ၢ်ကီးလၢာ် အဝဲန့ၣ် ဖဲန့ၣ်အဆၢကတီၢ်န့ၣ် တၢ်သးမံတအိၣ်ဒီးယၤဘၣ် ယအဲၣ်ဒိးထီၣ်ဒၣ်ယသးလၢလံာ်စီဆှံကၠိလီၤဝဲနီၤ. ဖဲန့ၣ်အဆၢကတီၢ် ယတဲယမိၢ်ဝဲ ယမိၢ်တဲလၢ နၤန့ၣ်တဘၣ်ကထီကလီၤတဂ့ၤဒီး နပၢ်မ့ၢ်သ့ၣ်ညါန့ၣ် နပၢ်ကဃါနၤဝဲနီၤ. ဖဲန့ၣ်အဆၢကတီၢ်န့ၣ် ယကထီၣ်လံာ်စီဆှံကၠိန့ၣ် ယတဲယပၢ်တဘူၣ်ဘၣ်ဘၣ်မနုၤန့ၣ် ယပၢ်န့ၣ် ယကထီၣ်လံာ်စီဆှံကၠိန့ၣ် တအဲၣ်ဝဲဒၣ်နီတစဲး တဘၣ်သးနီတစဲးဘၣ်ဝဲနီၤ. ဖဲန့ၣ်အဆၢကတီၢ်ဝဲန့ၣ် ယထံၣ်ဝဲဒၣ်ဝဲ အညါတဂၤဟဲလၢ ပသဝီ အဝဲန့ၣ် အဖိခွါထီၣ်ဝဲဒၣ်န့ၣ် လံာ်စီဆှံကၠိဘၣ်ဃးလၢအ့စဲးဖဲန့ၣ်ဝဲနီၤ. ယတဲဘၣ်ယမိၢ်တဲဒၣ် ယအဲၣ်ဒိးထီၣ်အသးလံာ်စီဆှံကၠိဝဲနီၤ လၢ ဘၣ်ဃးလၢ KBTS ဖဲန့ၣ်ဝဲနီၤ. တဲအညါတဲသးကသုကျဲၤန့ၢ်ယၤဒီး ဘၣ်အညါန့ၣ် သုကျဲၤန့ၢ်ယၤတဆီဘၣ်တဆီဝဲန့ၣ် phone န့ၣ်ဟဲဒုးလၢယအိၣ်လီၤ. Phone န့ၣ်ဟဲဒုးလၢယအိၣ်န့ၣ် ယဘၣ်တဲယပၢ်လၢ အပၢ်ဧၢ ယကထီၣ်လံာ်စီဆှံကၠိန့ၣ် ယဘျံးတအါလီၤဝဲနီၤ. ဘၣ်မနုၤအဃိသတးန့ၣ် ယပၢ်န့ၣ် မ်အီသံတဘျီတဘျီန့ၣ် အဝဲတဲကမူးကမၣ်ဝဲဒၣ် ကစၢ်ယွၤစ့ၢ်ကီးအိၣ်ဒၣ်အါမးဝဲနီၤ. ဖဲန့ၣ် ယကဖံး phone အဆၢကတီၢ်လီၤ. အဝဲယတဲယပၢ် အပၢ်ဧၢ ယကထီၣ်လံာ်စီဆှံကၠိလီၤ. နဘၣ်ဖံးန့ၢ်ယၤ phone ဝဲနီၤ. တဲဒၣ် နမၤတၢ်န့ၣ် အခီပညီတအိၣ်ဘၣ်ဒီး နမၤလၢာ်ဂီၤလၢကျိၣ်စ့လီၤဒီး သးထိန့ၢ်ယၤတကဲဘၣ်ဒီး ယတဲအပၢ်ဧၢ ထိန့ၢ်ယၤလၢ လဲၤမးလၢပှၤကူၣ်ခီၣ်ယၤလၢတၢ်လၢာ်ဘူၣ်လၢာ်စ့ၤအဂီၢ်ဝဲနီၤ. အဝဲတဲတၢ်ထိၣ်န့ၢ်ယၤတကဲဘၣ်, တၢ်တဆဲးယၤနီၢ်ငါဘျါဘၣ်ဒီး, ယတဲမ့ၢ်နမ့ၢ်တဆဲးယၤက့သ့နီၤ, တဘၣ်နီတမံၤဘၣ်ဝဲ. ယတၢ်စ့ၢ်ကီးတမူဘၣ်ဝဲနီၤ, ယပၢ်န့ၣ် ဖဲလၢယတဲယကထီၣ်လံာ်စီဆှံကၠိအဆၢကတီၢ် ယဖံးဖီၣ်အဆၢကတီၢ်န့ၣ် အဝဲန့ၣ် လီၤဂာ်ဒ်သိးအီသံးအါထီၣ်တနံၤဘၣ်တနံၤဝဲန့ၣ် ဃ့ၢ်လိာ်ယၤတနံၤဘၣ်တနံၤလၢပှၤကညီအမဲာ်ညါစ့ၢ်ကီးဝဲ, တဲယၤလၢပှၤကညီအမဲာ်ညါန့ၣ် ယၤန့ၣ်ယခိၣ်နူာ်တအိၣ်ဘၣ်နီၤ, ယအိၣ်ဒၣ်လၢပှၤကညီအလီၢ်ခံလီၤ, ယမၤလၢာ်ဂီၤလၢတၢ်ကျိၣ်တၢ်စ့သ့ၣ်တဖၣ်ဝဲနီၤ. ဖဲန့ၣ်အဆၢကတီၢ်န့ၣ် ပှၤဒ်အါဂၤတဆၢစိၤ နံၤဘၣ်ယၤမ့ၢ်မ့ၢ်နံၤဘၣ်ယၤလၢ ဒ်လဲၣ်ခီလဲၣ် အယွဲၢ်ပျဲဝဲမ့ၢ်နီၤ, ဖဲန့ၣ်ဆၢန့ၣ် ယပၢ်ဃၣ်ယၤလၢပှၤကညီအမဲာ်ညါဒ်စ့ၢ်ဝဲန့ၣ် ယတၢ်တမုာ်ဘၣ်ဝဲနီၤ. ဘၣ်ဆၣ်သနာ်က့နီၤ ယပာ်ဂံၢ်ပာ်ဘါလၢကစၢ်ယွၤ ဒီးကစၢ်ယွၤန့ၣ်နီၤ မၤစၢၤယၤလီၤ. ယမိၢ်အိၣ်ဒီးတၢ်မဲာ်ထံမဲာ်နိဘၣ်ဆၣ်သနာ်က့လီၤ. အဝဲန့ၣ်မ့ၢ်ဒၣ်ယွၤတဂၤလၢမၤမုာ်ထီၣ်က့ၤယၤဝဲနီၤ. ဒီးယတဲယပၢ် တဲတၢ်ထိၣ်န့ၢ်အလဲမးတကဲဘၣ်နီၤ, လၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ် ဖဲန့ၣ်အဆၢကတီၢ်န့ၣ် ယထိၣ်လီၤလၢယကစၢ်ယလဲမးလီၤတဲ, မတၤကဆၢနၤလံာ်စီဆှံကၠိလဲၣ်, ယတဲကစၢ်ယွၤကဆၢယၤတဲ, နကစၢ်ယွၤမ့ၢ်မၤစၢၤနၤမ့ၢ်သ့ဒ်အံၤန့ၣ် လဲၤထီၣ်ဒီး တၢ်တဆၢနၤနီၢ်ငါဘျါဘၣ်ဒီး ယတဲ သ့တနံၤနီတမံၤဝဲနီၤ. ယမိၢ်စ့ၢ်ကီးတဘျီတခီၣ်ခီဖျိလၢ ယၤဒီးယပၢ်သ့ၣ်တဖၣ်အကဆူန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်အကလုာ်ကလုာ်ဝဲနီၤ. ဖဲန့ၣ်ယဖံးဖီၣ်ဝံၤဘီန့ၣ် ဘၣ်လၢ 3 လါဝဲ 25 သီ ဘၣ်လၢယဖုဒ့မုၣ်တဂၤအမွေးနေ့ဝဲနီၤ, အနံၣ်အိၣ်ဖျဲၣ်ပှဲၤဝဲဒၣ် 3 နံၣ်. ဖဲန့ၣ်ပကမၤဒၣ်မွေးနေ့ ပကမၤတၢ်စံးဘျုးစံးဖှိၣ်လၢ ယဖုဒ့မုၣ်ပှဲၤထီၣ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤ 3 နံၣ်, ဒီးယနီၢ်ကစၢ်ဒၣ်စ့ၢ်ကီး ယကတဲာ်ကတီၤသးလၢယကထီၣ်ဒၣ်လံာ်စီဆှံကၠိဒီး ပကဘါယွၤတစဲးဝဲနီၤ. ဖဲန့ၣ်အဆၢကတီၢ်န့ၣ် ယပၢ်န့ၣ် ဟးဟဲက့ၤဘီန့ၣ် အီသံးမုၢ်ကဒီးလံ. ဘီန့ၣ်ဟဲက့ၤဘီန့ၣ် ဃါတၢ်လီၤ တဲဒၣ်ယၤကလုာ်ကလုာ်အီၤနီၤ. ဖဲလၢပဖီအီၣ်တ့ၢ်အီၣ်တၢ်အဆၢကတီၢ်ဝဲန့ၣ် အဝဲတဲ ပမ့ၢ်တဘၣ်ဘါယွၤလၢတဂ့ၤဒီး ကစၢ်ယွၤန့ၣ် အရ့တဒိၣ်ဘၣ်ဒီး ယံာ်ဒီးယံာ်ဒီးဝဲန့ၣ် တၢ်ကဘၣ်ဒၣ်ဘိးဒၣ်ဘၣ်သးဒီး ယပၢ်န့ၣ် အဝဲတဲကမိၣ်ကမၣ်ဒ်ဒ်စ့ဝဲနီၤ. ဖဲန့ၣ်အဆၢကတီၢ်န့ၣ် ယမိၢ်တဂၤစိၤ အတၢ်ဘၣ်တံာ်တာ်ဝဲနီၤ. ယမိၢ်တဂၤန့ၣ် အိၣ်ဒီးတၢ်ဖီအီၣ်တ့ၢ်အီၣ် ပမၤသကိးတၢ်လၢပကဘါယွၤအဂီၢ် ပကစံးဘျုးစံးဖှိၣ်ယွၤနီၤ. ဖဲန့ၣ်ယပၢ်တဂၤဟဲက့ၤတဲဒၣ်ဒ်ဒ်စ့ဝဲန့ၣ် အဝဲယမိၢ်စ့ၢ်ကီးလၢ တၢ်မဲာ်ထံမဲာ်နိပူၤဘၣ်ဟီၣ်ဘၣ်ယၢၢ်ဝဲနီၤ. ယပၢ်န့ၣ်မ့ၢ်ဃါတမံၤဃါဒၣ်လၢယလိၤလီၤ. ဒီးဃါယၤလၢတဲနကထီၣ်လံာ်စီဆှံကၠိန့ၣ် တၢ်မနီတၢ်မနီတဲယၤတၢ်အကလုာ်ကလုာ်လီၤဝဲနီၤ. အဃိသတးန့ၣ် ယပဒ့မုၣ်ဧါန့ၣ် ပတဲအီၤ, ယတဲအီၤယပဒ့မုၣ်နီၤ, အံၤနံၣ်ခီန့ၣ်နီၤ နမွေးနေ့ ပကမၤဝဲဒၣ်နံၣ်အိၣ်ဖျဲၣ်ဆၢက့ၤဝဲ, ယပဒ့မုၣ်န့ၣ် အဝဲတဲဒၣ် တၢ်ကမၤဒၣ်မွေးနေ့က့ မွေးနေ့က့တဂၤတဂၤဝဲနီၤ. ဖဲန့ၣ်အဆၢကတီၢ် ဒ်ဖိသၣ်န့ဆၢၣ်အသိး အဝဲမ့ၢ်ဂဲၤလိာ်ကွဲဝဲန့ၣ် မၤဒၣ်ဂီၤခိၣ်ဘီ မၤစီၤဒၣ်လၢထံဘီ အဖီခိၣ်န့ၣ် ဆူလီၤဝဲဒၣ်နၢ်ဒိတဘိတဘိဝဲနီၤ, တဲဒၣ်တၢ်မွေးနေ့က့ဒီး ဖဲန့ၣ်အဆၢကတီၢ်န့ၣ် ယထံၣ်တၢ်မၤသးဒ်စ့ဝဲန့ၣ် ယတၢ်တမုာ်ဘၣ်ဝဲနီၤ. တဘၣ်တဲလၢယကမၤန့ၢ်ယပဒ့မုၣ်မွေးနေ့က့တဂ့ၤဘၣ်နီၤ. တၢ်စံးဘျုးစံးဖှိၣ်တၢ်ဘါဒၣ်လဲာ် ပမၤတဒူၣ်တထီၣ်ဘးဘၣ်ဝဲနီၤ. ခီဖျိလၢ ယပၢ်တဂၤ ဟဲက့ၤဒီး ဃါတၢ်ဒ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 ်နုာ်သးန့ၣ် ပတဘါဘၣ်ယွၤဘီန့ၣ် ဒီးတနံၤကျၢၤညါန့ၣ် ယမိၢ်န့ၣ်အိၣ်ဒီးတၢ်ဟီၣ်တၢ်ယၢၢ်လီၤဘီ ယမိၢ်န့ၣ်ဒီး အဝဲစံးဘျုးက့ၤယၤဝဲနီၤ. ဖဲလၢအဝဲဟီၣ်ဆၢကတီၢ်ဝဲန့ၣ် ယလဲၤလၢအကပၤဝဲန့ၣ် အဝဲတဲဒၣ်ဖိမုၣ်ဒီးနီၤ တၢ်စံးဘျုးစံးဖှိၣ်နၤဝဲနီၤ. နပၢ်န့ၣ်မ့ၢ်အိၣ်သံမ့ၢ်တဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့လီၤဝဲနီၤ. ယတအိၣ်မူဒ်တၢ်ဘၣ်သး ယတလဲၤဒ်တၢ်ဘၣ်ယသးဘၣ်နီၤ. ယမိၢ်န့ၣ်စံးဘျုးစံးဖှိၣ်က့ၤယၤ ဘၣ်မနုၤလဲၣ် ပထံၣ်ဘၣ်ဒၣ်ပခိၣ်ပဃၢၤဝဲနီၤ. ဘၣ်တနီၤနီၤခီဖျိလၢအိၣ်သံ ဆူၣ်တလၢ ခီဖျိလၢအိၣ်သံမုၢ်အဆၢကတီၢ်မ့ၢ်ဟဲက့ၤ ဒ်အခါလဲၣ် ဃုလိာ်တၢ်လၢဟံၣ်ဃီစ့ၢ် အဖိလံၤတနီၤနီၤအသးဘၣ်ဒိ တနီၤနီၤဒီးဟးလူၤဟးထီၣ်ဘၣ်အိၣ်ဘၣ်နီၤ. ဖဲန့ၣ် ယမိၢ်န့ၣ်စံးဘျုးစံးဖှိၣ်က့ၤယၤ တဲလၢ ယမ့ၢ်ဖိမုၣ်တဂၤလၢဘၣ်နီၤ သ့ၣ်ညါဒၣ်ဟံၣ်ဖိဃီဖိတၢ်အိၣ်သးဒီးတၢ်ဆါဝဲနီၤ. ယမိၢ်စံးဘျုးစံးဖှိၣ်ယၤတခါအံၤန့ၣ် မ့ၢ်တၢ်လၢအသးခုလၢယဂီၢ်ဒိၣ်မးန့ၣ်လီၤ. ဒီး ယကထီၣ်လံာ်စီဆှံကၠိတခါညါအံၤစ့ၢ်ကီးန့ၣ် တၢ်ကီတၢ်ခဲအိၣ်လၢယဂီၢ်အကလုာ်ကလုာ်လီၤ. ဒီးယကဖျဲဒၣ်တၢ်အိၣ်ဖှိၣ်လုၢ်သးဒၣ်လဲာ်န့ၣ် ဒီးယတၢ်ဖှိၣ်သရၣ်န့ၣ် ဟဲဝဲဒၣ်လၢစဝါဒၢဝဲနီၤ. ယတဲအတံၤသရၣ်ဖျဲန့ၢ်ယၤ လုၢ်သးတဲဒၣ်န့ၣ် တၢ်မၤတချုးဘၣ်ဒီး ဝဲန့ၣ် တၢ်ဒၣ်က့ၤအိၣ်လၢ တၢ်ဘၣ်က့ၤလၢမီကဲတၢ်ဖီခိၣ်ဒံးဒီး တၢ်ဆၢကတီၢ်တလၢလၢတၢ်ဂီၤဘၣ်ဒီး တဲဒၣ်တၢ်ကမၢဒၣ်စဝါဒၢတၢ်အိၣ်ဖှိၣ်သရၣ်မ့ၢ်ဖျဲန့ၢ်ယၤဝဲနီၤ. ဖဲန့ၣ်အဆၢကတီၢ်န့ၣ် ဘၣ်အဝဲတဲလီၤဝဲဒၣ်စဝါဒၢတၢ်အိၣ်ဖှိၣ်သရၣ်လၢ တၢ်မ့ၢ်ဖျဲန့ၢ်ယၤနီၤ တၢ်အိၣ်ဖှိၣ်အလုၢ်အသးဒီး ဖဲန့ၣ်အဆၢကတီၢ်ဝဲ ယမိၢ်တဲသူၣ်ကွၢ်ယၤ နတၢ်အိၣ်ဖှိၣ်သရၣ်န့ၣ် တဖျဲန့ၢ်အလုၢ်အသးဧါ, ယတဲအမိၢ် တဖျဲန့ၢ်ယၤဘၣ်ဝဲနီၤ, တဲန့ၢ်ယၤလၢ ဆိအါဒၢတၢ်ဖိသရၣ်လၢမူမဖျ့န့ၢ်ယၤဒီး ဖဲန့ၣ်အဆၢကတီၢ်ယမိၢ်တဲအီၤ နတၢ်ဖိသရၣ်န့ၣ် မၤဒ်လဲၣ်အခီဝဲနီၤ. ယဲအံၤယတက့ၤတဲဆၢတၢ်နီတမံၤလၢၤဘၣ်နီၤ. ယသးဘၣ်ဒိညါဖးဒိၣ်ညါဝဲနီၤ. ယကထီၣ်လံာ်စီဆှံကၠိအဂီၢ်ဒၣ်လဲာ် တဟ့ၣ်ယၤ, ဒ်ယမ့ၢ်ဝဲဒၣ်တၢ်အိၣ်ဖှိၣ်ဖိတဂၤအသိးန့ၣ် တဟ့ၣ်ယၤတၢ်ခွဲးတၢ်ယာ်လၢ ကဖျ့န့ၢ်ယၤ တၢ်အိၣ်ဖှိၣ်သရၣ်လုၢ်အသးဘၣ်ဝဲနီၤ. ယသးစ့ၢ်ကီးဘၣ်ဒိဖးဒိၣ်ညါလီၤ. ဘၣ်ဖဲန့ၣ်အဆၢ ယတၢ်အိၣ်ဖှိၣ်အစံးန့ၣ်တအိၣ်ဘၣ်ဝဲနီၤ. ဖဲလၢယတီၣ်ထီၣ် form အဆၢကတီၢ်န့ၣ် ယသရၣ်တဂၤဆဲးယၤဖီ နတီၣ်ထီၣ်တၢ်အိၣ်ဖှိၣ်အလုၢ်အသးန့ၣ်နီၤ နတၢ်အိၣ်ဖှိၣ်သရၣ်အစံးတပာ်ဘၣ်န့ၣ် ဖဲန့ၣ်အဆၢကတီၢ်န့ၣ် ယလီဘၣ်န့ၢ်ယသရၣ်သမါလိာ်အတၢ်ဝဲနီၤ. ခီဖျိလၢပအိၣ်ဒီးတၢ်ဃ့ၢ်မှံဟးဖျိးသးန့ၣ် ယတထံၣ်လိာ်ဘၣ်ယသးလၢယတၢ်အိၣ်ဖှိၣ်သရၣ်ဘၣ်န့ၣ် ဝဲယက့ၤတဲဆၢအီၤ ယသရၣ်သမါဆၢဒ်စ့ၢ်ဝဲနီၤ. ယလီအီၤတၢ်စ့ၢ်ကီး ယသးတမုာ်စ့ၢ်ကီးဘၣ်ဝဲနီၤ. ဒီးယအၢၣ်လီၤတၢ်စ့ၢ်ကီးလၢကစၢ်ယွၤလီၤ. ဃုလါဖဲမုၢ်ထီၣ် ယမုၢ်ထီၣ်ဘၣ်လံာ်စီဆှံကၠိတဖျၢၣ်ညါအံၤန့ၣ်နီၤ ယကအုၣ်နသးလၢယွၤဒီးပှၤကညီအမဲာ်ညါစ့ၢ်ကီးန့ၣ်လီၤ. ဖဲလၢယဖျ့ဝဲဒၣ် extra ဝံၤအဆၢကတီၢ်န့ၣ်နီၤ ပဖျ့ဝဲဒၣ်လံာ်ခံဘ့ၣ်, ကလၤဝါတဘ့ၣ်ဒီးဘၣ်ဃးဒီးလံာ်စီဆှံတဘ့ၣ်. ကလၤဝါတဘ့ၣ်န့ၣ် ယဖျ့န့ၣ် တၢ်သးမံအိၣ်ဒီးယၤလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ ဘၣ်ဃးလံာ်စီဆှံတဘ့ၣ်န့ၣ် ယဖျ့န့ၣ် တၢ်သးမံတအိၣ်ဒီးယၤထဲထဲနုာ်ဘၣ်ဘၣ်နီၤ. ဘၣ်ဆၣ်သနာ်က့ ယတဲအီၤ ကစၢ်ယွၤဧၢ တဘၣ်ဒုးမဲာ်ဆှးယၤတဂ့ၤဝဲနီၤ, တဘၣ်ဒုးဂ့ၤကလီယၤတဂ့ၤဝဲနီၤ. ဖဲန့ၣ်အဆၢကတီၢ်န့ၣ် ဒီးတယံာ်တမီၢ်ဘၣ်လီၤ. ဒီးယဘၣ်နုာ်လီၤဝဲဒၣ်စ့ၢ်ကီး interview ဝဲနီၤ. ဖဲလၢယနုာ်လီၤ interview အဆၢကတီၢ်န့ၣ် ဒီးပှၤအါဒံအါဂၤဖျ့ သရၣ်မုၣ်သူကွၢ်တၢ်နီၤ, လၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ်နီၤ မနၤဂၤအုၣ်ခီၣ်သုလဲၣ်နီၤ, မနၤဂၤဟံးန့ၢ်မူဒါလဲၣ်ဒီး ဖဲန့ၣ်အဆၢကတီၢ်န့ၣ် ပှၤအါဒံအါဂၤတဲဝဲဒၣ်လၢ ယပၢ်နီၤ, ပှၤအါဒံအါဂၤတဲဒၣ်လၢယမိၢ်ဝဲန့ၣ် ယသူၣ်ဘၣ်ဒိသးဘၣ်ဒိဖးဒိၣ်ညါ. ဖဲန့ၣ်အဆၢကတီၢ်န့ၣ် ယထံၣ်မှံက့ၤဝဲဒၣ် ယပၢ်အတၢ်ကတိၤသ့ၣ်တဖၣ်ဝဲနီၤ. ဒီး ပဖျ့အံၤ ဖဲလၢယကနုာ်လီၤ interview အဆၢကတီၢ်န့ၣ် ယဟီၣ်မးယဟီၣ်လီၤ. ယနၢ်ဟူဝဲဒၣ် ပှၤသူကွၢ်ဒ်ဒ်အံၤဒီး ကၠိဖိပဒီပသကိးသ့ၣ်တဖၣ်စံးဆၢတၢ်ဒ်ဘီန့ၣ် ယသးဘၣ်တံာ်တာ်ဖးဒိၣ်ညါဝဲနီၤ. ဘၣ်မနုၤအဃိသတးလဲၣ် ယပၢ်န့ၣ်တဲဃာ်ယၤလၢ နထီၣ်လံာ်စီဆှံကၠိတဘျီညါအံၤန့ၣ် တဲလၢနမိၢ်န့ၣ်မုာ်ကမဲလီၤ, တဘၣ်တဲလၢနပၢ်န့ၣ်အိၣ်တဂ့ၤဘၣ်ဝဲနီၤ. တဲ ဘၣ်ဖဲန့ၣ်အဆၢကတီၢ် ယထံၣ်မှံက့ၤဒၣ်ယပၢ်အတၢ်ကတိၤဝဲန့ၣ် ယသးလီၤဘှံးလီၤတီၤညါဖးဒိၣ်ညါဝဲနီၤ. ဘၣ်ဆၣ်သနာ်က့ ယပာ်လီၤယသးတၢ်စူၢ်တၢ်နာ်ဂၢၢ်ကျၢၤ ကစၢ်ယွၤအဖီခိၣ်ဝဲနီၤ. ကစၢ်ယွၤန့ၣ် ဒိးန့ၢ်ဒ်ယတၢ်ကီတၢ်ခဲသ့ၣ်တဖၣ်ဝဲနီၤ. အဝဲန့ၣ် ယလဲၤနုာ်လီၤဝဲဒၣ် interview လီၤ. အဝဲန့ၣ် သရၣ်မုၣ်သူကွၢ်ယၤအဆၢကတီၢ်ဝဲန့ၣ် ယဘၣ်ထဲနီၤယသးဝဲနီၤ, ဒ်သိးယမဲာ်သၣ်ထံမ့ၢ်တလီၤအဂီၢ်တဂ့ၤဝဲနီၤ. သရၣ်မုၣ်သူကွၢ်ယၤလၢတၢ်လၢာ်ဘူၣ်လၢာ်စ့ၤအဂီၢ်န့ၣ် မနၤဟံးန့ၢ်မူဒါလၢယတဲဒၣ်လၢယပၢ်လီၤဘီနီၤ. ဘၣ်ဆၣ်သနာ်က့ တမ့ၢ်ဂီၢ်လၢယလီအီၤစ့ၢ်ကီး ယစၢ်လၢသရၣ်မုၣ်သ့ၣ်တဖၣ်အမဲာ်ညါစ့ၢ်ကီးဘၣ်ဝဲနီၤ. မ့ၢ်စ့ၢ်ကီး တၢ်မ့ၢ်တၢ်တီတခါ န့ၣ်လီၤ. ဒီးဖဲလၢ ယနုာ်ဝဲဒၣ် interview ယနုာ်ဝဲ extra ဝံၤအဆၢကတီၢ်ဝဲန့ၣ် ဒီး result ဟဲထီၣ်အဆၢကတီၢ်န့ၣ်နီၤ ယနၢ်ဟူဘၣ်ဝဲဒၣ်လၢယဖျိ ဒီးယန့ၢ်ခွဲးန့ၢ်ယာ်ဘၣ်ဝဲဒၣ်လၢ ယကထီၣ်ဝဲဒၣ်ကစၢ်အကလုၢ်ကထါလံာ်စီဆှံကၠိတခါညါအံၤစ့ၢ်ကီးန့ၣ်လီၤ. ဒီးယတၢ်ကီတၢ်ခဲဒုးအိၣ်ဒၣ်ကလုာ်ကလုာ်လီၤ. မ့ၢ်လၢပှၤကညီတခီဘၣ်ဒုးဝဲနီၤ ယတၢ်မုၢ်လၢ်န့ၣ်တအိၣ်ဘၣ်, ယတၢ်မုၢ်လၢ်န့ၣ်အိၣ်ဒၣ်လၢကစၢ်ယွၤတဂၤလီၤဝဲနီၤ. ကစၢ်ယွၤန့ၣ် မၤစၢၤယၤကိးဆၢကိးကတီၢ်ဒဲးစ့ၢ်ကီးလီၤ. ဘၣ်မနုၤအဃိသတးလဲၣ်န့ၣ် အဝဲ မ့ၢ်တမၤစၢၤယၤန့ၣ် တမ့ၢ်လၢ ယကထီၣ်ဘၣ်ဝဲဒၣ်လံာ်စီဆှံကၠိတခါညါအံၤဘၣ်ဝဲနီၤ. လၢခီဖျိလၢ ယကထီၣ်ဘၣ်ဝဲဒၣ် ယကနုာ်လီၤဝဲဒၣ် extra အဂီၢ်စ့ၢ်ကီး ယဘၣ်ထီၣ်ဘၣ်ဝဲဒၣ်လံာ်စီဆှံ ဘၣ်ထီၣ်ဒၣ် summer class လၢလဲၤဖီခိၣ်နီၤ. ယထီၣ် summer class အဆၢကတီၢ်န့ၣ်က့လီၤ ပှၤအါဒံအါဂၤန့ၣ်တဲယၤလၢ နထီၣ်တၢ်လၢလဲၤဖီခိၣ်န့ၣ် အခီပညီတအိၣ်ဘၣ်နီၤ, တလီၤဒံးဘၣ်တဘၣ်ထီၣ်တဂ့ၤနီၤ. တန့ၢ်ဘၣ်ဝဲနီၤ, ယသးန့ၣ်ဆှၢယၤလၢယသးန့ၣ် အဲၣ်ယအဲၣ်ဒိးထီၣ်ဒၣ်ယသးလီၤ. ယပၢ်န့ၣ်မ့ၢ်နၢ်ဟူဒၣ်တၢ်ကစီၣ်လၢ ပခိၣ်ပဃၢၤသ့ၣ်တဖၣ်တဲတၢ်ဒ်အံၤ မ့ၢ်ဟဲက့ၤလၢဟံၣ်ဝဲန့ၣ် ဃါယိာ်လိာ်တဲယၤလၢပှၤအါဒံအါဂၤမဲာ်ညါတဘျီတခီၣ်စိာ်ယၤဝဲနီၤ. ဘၣ်ဆၣ်ဒ်လဲၣ်ဒ်လဲၣ်က့ ယပၢ်န့ၣ်ယအဲၣ်အီၤ ဒီးယတပာ်ဒံးပာ်ကမၣ်အီၤဘၣ်ဝဲနီၤ. ဒ်လဲၣ်ဒ်လဲၣ်ဂ့ၤလီၤ. အဝဲန့ၣ် ယနီၢ်ကစၢ်ဒၣ်ယဲစ့ၢ်ကီး ယကထီၣ်ဒၣ်လံာ်စီဆှံကၠိတခါညါအံၤန့ၣ် အိၣ်ဒၣ်လၢယဂံၢ်ယဘါဒီး ယမိၢ်အဂံၢ်အဘါလီၤ. အိၣ်ဒီးအိၣ်ဒၣ်လၢကစၢ်ယွၤအဂံၢ်အဘါလီၤ. တဘျီတခီၣ်ယဂံၢ်ယဘါလၢယမိၢ်အဂံၢ်အဘါဒၣ်န့ၣ် တဘျီတခီၣ် လီၤစှၤတဘျီတခီၣ် ပလီၤဘှံးလီၤတီၤတဘျီတခီၣ်ဝဲနီၤ. ဘၣ်ဆၣ်သနာ်က့ ယနာ်လၢကစၢ်ယွၤန့ၣ် အိၣ်ဒီးကအိၣ်ဒီးယၤ ကဆိၣ်ဂ့ၤယၤခါဆူမဲာ်ညါဒံးဝဲနီၤ. အဃိသတးဒီး မုၢ်ဂီၤဒီးဆၢညါအံၤ တၢ်အုၣ်သးလၢအသီၣ်ဒီးတဆံးတက့ၢ်အံၤနီၤ, ကမူဝဲလၢပသးကံၢ်ပူၤ ဒီးကကဲထီၣ်မးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်, ဒီးကကဲထီၣ်မး တၢ်ဂံၢ်တၢ်ဘါဒိၣ်ဒိၣ်အါအါလၢခါဆူညါသူၣ်ဘီၣ်သးစၢ်လၢ ကဖံးလိမၤလိဝဲဒၣ်ကစၢ်အကလုၢ်ကထါ လံာ်စီဆှံကၠိသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဆၢမုၢ်လၢ် ဒီးယတၢ်ဆၢဂ့ၤဆၢဝါဘၣ်သုတဆံးတက့ၢ်စ့ၢ်ကီးန့ၣ်လီၤ. ဒီးပစံးဘျုးက့ၤယွၤဘၣ်နီၤ, ပၢ်ယွၤဧၢ, တၢ်ဘျုးဒိၣ်မးလီၤ. ဒ်ပကွဲမုာ်နၤအသိး နဟဲလီၤအိၣ်ဒီးပှၤလၢ ပတၢ်အုၣ်သးလၢမုၢ်ဂီၤဒီးဆၢညါအံၤန့ၣ် လဲၤဘၣ်ဝဲသးဂ့ၤဘၣ်အဃိ တၢ်ဘျုးဒိၣ်မးလီၤ. မုၢ်ဂီၤဒီးဆၢညါအံၤ တၢ်အုၣ်သးလၢအသီၣ်ထီၣ်လၢယနီၢ်ကစၢ်ဒၣ်ယဲန့ၣ် ကကဲထီၣ်မးတၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိအဂီၢ်, ကကဲထီၣ်မး တၢ်ဂံၢ်တၢ်ဘါလၢပဝဲအါဒံအါဂၤအဂီၢ် မၤစၢၤတၢ်ဘၣ်တက့ၢ်. ဆိၣ်ဂ့ၤဘၣ်တၢ်အုၣ်သးလၢမုၢ်ဂီၤဒီးဆၢညါအံၤ, ဆိၣ်ဂ့ၤဘၣ်ပသးသမူတၢ်လဲၤခါဆူညါတက့ၢ်. လၢခရံာ်အမံၤအဃိ ပဃ့ဒီးပစံးဘျုးက့ၤနၤလီၤတၢ်ဘၣ်ယွၤလၢဝံၤမူခိၣ်ဧၢ, အၤမ့ၣ်.